အိၣ်ဒံးတမံၤ. ပဒိၣ်တဂၤသံကွၢ်ကစၢ်ယ့ၣ်ၡူးဒ်အံၤ, သရၣ်လၢအဂ့ၤတဂၤဧၢ, ဒ်သိးယကန့ၢ်ဘၣ်သးတၢ်မူအထူအယိာ်ဒီး ယဘၣ်မၤမနုၤလဲၣ်. ကစၢ်ယ့ၣ်ၡူးစံးဘၣ်အီၤ, ဘၣ်မနုၤနကိးယၤလၢအဂ့ၤလဲၣ်. ပှၤဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. ဒီးကစၢ်ယ့ၣ်ၡူးစံးဘၣ်အီၤ, တၢ်မၤလိာ်တဖၣ်လၢနဘၣ်မၤန့ၣ် နသ့ၣ်ညါလီၤ. အဲၣ်ဘၢမါအဲၣ်ဘၢဝၤတဂ့ၤ, မၤသံပှၤကညီတဂ့ၤ, ဟုၣ်တၢ်တဂ့ၤ, အုၣ်နသးကဘျံးကဘျၣ်တဂ့ၤ, ယူးယီၣ်နမိၢ်နပၢ်တက့ၢ်. အဝဲစံးဆၢယ့ၣ်ၡူးလၢ တၢ်တဖၣ်ခဲလၢာ် အဝဲလူၤပိာ်မၤထွဲဝဲလီၤ. ယ့ၣ်ၡူးတဲအီၤလၢ နတလၢတပှဲၤဘၣ်အိၣ်ဒံးတမံၤလီၤ. ကယဲၢ်နစုလီၢ်နခီၣ်ခိၣ်ခဲလၢာ်န့ၣ် စးလီၤကွံာ်, ဒီးဟ့ၣ်ပှၤဖှီၣ်ဖိယာ်ဖိ, ဒီးပိာ်ယခံတက့ၢ်. အန့ၣ်မး နကဒိးန့ၢ်မူခိၣ်အတၢ်လုၢ်ဒိၣ်ပှ့ၤဒိၣ်လီၤ. ဖဲအဝဲနၢ်ဟူကစၢ်ယ့ၣ်ၡူးအတၢ်ကတိၤဒီး အသူၣ်အုးသးအုးလီၤ. မ့ၢ်လၢအဝဲအိၣ်ဒီးအတၢ်ထူးတၢ်တီၤအါမးအဃိလီၤ. ဖဲန့ၣ်ကစၢ်ယ့ၣ်ၡူးစံးဝဲ, ပှၤထူးပှၤတီၤတဖၣ် ကလဲၤနုာ်ဘၣ်ဆူမူခိၣ်အဘီအမုၢ်ပူၤကီမးလီၤ. မ့ၢ်လၢအဝဲသ့ၣ်တဖၣ် အသးစဲဒီးအတၢ်ထူးတီၤ အါန့ၢ်ဒံးမူခိၣ်အဘီအမုၢ်အဃိလီၤ. ဖဲပှၤဂီၢ်မုၢ်တဖၣ် နၢ်ဟူကစၢ်ယ့ၣ်ၡူးအတၢ်ကတိၤဒီး အဝဲသ့ၣ်သံကွၢ်ဝဲ, မ့ၢ်မတၤကတူၢ်လၢတၢ်အုၣ်က့ၤခီၣ်က့ၤန့ၣ်လဲၣ်လီၤ. ကစၢ်ယ့ၣ်ၡူးစံးဆၢဝဲ, တၢ်လၢပှၤကညီမၤတသ့ဘၣ်န့ၣ် ယွၤမၤသ့လီၤ. တၢ်ဂ့ၢ်အံၤ ဖျါဖဲလံာ်လူၤကၣ်အဆၢဒိၣ် 18 အဆၢဖိ 18 တုၤလၢ 27 လီၤ.